အသီတမျိုးကဒီး အဝဲအံၤန့ၣ် အိၣ်ဒီးစၢကွၢ်နီၤ, ကီၢ်သူလ့ၤ အဝဲ ကၠးခိၣ်ဟဲအံၤ အကဲမုၢ်ဘဲမး အဃိန့ၣ် ပမၤန့ၣ် အတပီဘျ့ဒိၣ်ဒိၣ်ဘၣ် နာ်က့အကဲကဲကဲလီၤ နာ်က့အဂ့ၤလီၤမးနီၤ, ခီဖျိသးလၢအကဲဝဲဒၣ် tote bag န့ၣ် အတပီ smooth ဘၣ်, နာ်က့န့ၣ် အဂ့ၤလီၤမးနီၤ သကွဲအံၤ, သူလ့ၤ အိၣ်တဘျုးစတဲညါမးနီၤ ပျးလဲၣ်, ခဲစတဲမျိုးကဒီး, ခဲန့ၣ်အဝါ အဝါနီၤအံၤ, ဒီပုၢ်ဒီပၢ်ဖဲဖဲ, ဝဲအံၤဝါ အိၣ်တဖျၢၣ်အသူ, အသူဝဲယမၤကဲထီၣ်တဖျၢၣ်ဒံးလီၤ အသူ, အဝဲန့ၣ်, အဝဲအခါအံၤန့ၣ် အကဲဝဲဒၣ်ဘဲယီၢ်မးနီၤ တမ့ၢ်အဝါက့ဘၣ်, လၢခါန့ၣ်ကဲအဝါ, ဝဲ, ကီၢ်သူလ့ၤအဖှဲးလဲၤလဲၤလီၤ မၤသးတၢ်ခါအံၤယီၢ်ဒီးဖျါတမျိုးတစဲးဖိ, အက့အဂ့ၤလီၤမးနီၤ,